ဒီပုၢ်ဝဲၢ်ကိးနီၢ်ဂၤဒဲး, ဆိတၢ်စံးဘျုးဘၣ်ကစၢ်ယွၤ လၢဆဲးခီဖျိပတၢ်အိၣ်မူပူၤ ဒီးပတၢ်ဖံးလိမၤလိပူၤ လဲၤသးဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးပစံးဘျုးဘၣ်တၢ်နံၤညါအံၤ ဒီးမ့ၢ်မုၢ်နံၤလၢအလီၤဆီ ဒီးပဟဲကွဲ ပဒီပုၢ်ဒီဝဲၢ်သ့ၣ်တဖၣ်လၢ ABI Studio အပူၤ, ဒီးယၤ ယမ့ၢ်ပှၤပလီၢ်ဆ့ၣ်နီၤလၢမုၢ်တနံၤညါအံၤ, ဒီးယမံၤ စီၤလၢၢ်ဖီ, ယဟဲလၢတၢ်အိၣ်ဖှိၣ်စဘျုးခံ ကဝီၤကံမဲ, ဒီး ပကဟဲတဲလီၤဒီးပဒီပုၢ်ဝဲၢ်အမံၤခံဂၤ, ဒီးလၢကဟဲတဲလီၤအမံၤ, ကဟဲတဲလီၤအတၢ်အိၣ်ဖှိၣ်အမံၤ, ဒီးတဲလီၤဒီးအကဝီၤသ့ၣ်တဖၣ်, ဒီးအမၤလိတၢ်ပှဲၤတီၤပှဲၤတီၤန့ၣ်န့ၣ်လီၤ. နံၤလၢအဂ့ၤ ကိးဂၤဒဲး လၢတၢ်တနံၤညါတီၢ်ဝံၤနီၤ, ယမ့ၢ်ယၤ ပှၤခံဂၤတဂၤန့ၣ် ယမ့ၢ်ပှၤလၢယကလဲၤအုၣ်ယသးလၢတၢ်တနံၤညါတီၢ်ဝံၤစ့ၢ်ကီးန့ၣ်လီၤ. ယမံၤလၢ ဆၣ်ကပီၤဆှံ, ယအိၣ်တၢ်လီၢ်လၢလူၤခံဒီထၣ် တၢ်အိၣ်ဖှိၣ်ထံဝဲသုထၣ်ဒ့ ဒီးကဝီၤစံယိၣ်န့ၣ်လီၤ. ဟဲလၢအဂ့ၤနီၤ, ယဲယမံၤလၢစီၤလၢဝါဆှံနီၤ, ယဟဲလၢတၢ်အိၣ်ဖှိၣ်မဲၢ်ကၠီတြီၢ်ကဝီၤလၢဟ့ၣ်နီၤ, ဒီးတဟါညါအံၤ န့ၢ်ဘၣ်တၢ်ခွဲးတၢ်ယာ်လၢပကဟဲသးဝံၣ်မၤလၤကပီၤကစၢ်ယွၤလၢတၢ်သးဝံၣ်န့ၣ်လီၤ. ပနၢ်ဟူဘၣ်လံနီၤ, ပှၤပမံၤ ဒီးပကဝီၤ ဒီးပတၢ်အိၣ်ဖှိၣ်နီၤသ့ၣ်တဖၣ်, ဒီးခဲကနံၣ်အံၤနီၤ ပကဟဲနၢ်ဟူဘၣ် တၢ်အုၣ်သးလၢပဒီပုၢ်ဝဲၢ် ဆၣ်ကပီၤဆှံန့ၣ်လီၤ. မ့ၢ် နံၤလၢအဂ့ၤဘျီဒီးမ့ၢ် လၢတၢ်တနွံညါတီၢ်ပူၤန့ၣ် မ့ၢ် ယကအိၣ်ဒီးတၢ်အုၣ်သးလၢတၢ်တနွံညါတီၢ်ပူၤန့ၣ် လၢ ABI Studio အပူၤလၢတၢ်တနွံညါန့ၣ် ယအိၣ်ဒီးယအဲၣ်ဒိးယတဲဂ့ၤ ယတၢ်လဲၤခီဖျိအပူၤကွံာ်အဝဲတနွံန့ၣ် တစံးဘၣ်နီၤ. ယအိၣ်တၢ်လီၢ်ဖဲအံၤန့ၣ် ဒီးဖဲယက့ၤလီၤအဝဲတနွံန့ၣ် ယက့ၤလီၤလၢစံနီၤ. ဒီးယက့ၤလီၤလၢစံန့ၣ် ယက့ၤမၤတၢ်ဂ့ၢ်တၢ်ကျိၤတခါမ့ၢ် က့ၤမၤလံမၤလဲၢ် ဒီးဘၣ်ဆၣ် ပတၢ်ဆၢကတီၢ်ဖဲန့ၣ်အခါန့ၣ်ဒီး ယမိၢ်ဒီးယပၢ် ဒီးယပုၢ်ယဝဲၢ် မုာ်ဒီး ယက့ၤမၤ စၢၤဒီးတၢ်ဒီးတနံၤခံနံၤမ့ၢ် တဲဝဲလၢတၢ်ဖံးတၢ်မၤအါလဲၣ်ဒ်န့ၣ်မ့ၢ်, ဒီးဒ်န့ၣ်အသိးန့ၣ် တၢ်ဆၢကတီၢ်လၢတၢ်တနံၤညါတီၢ်ပူၤနီၤ ပမ့ၢ်ကွၢ်ဖဲတၢ်တဆူညါအံၤန့ၣ် ဘၣ်စ့ၢ်စ့ၢ်န့ၣ် နၤနၤယၤယၤလၢပကွၢ်တၢ်ဖိကိးဂၤဒဲးန့ၣ် ပအိၣ်လၢကစၢၢ်န့ၣ် တၢ်ကစူၤကိးမုၢ်နံၤဘုကလုာ်မ့ၢ်, မ့ၢ်စ့ၢ်စ့ၢ်န့ၣ် လၢနဟံးန့ၢ်တၢ်စူၤတစူၤ ယတသ့ၣ်ညါ မ့ၢ်ကဟံးန့ၢ်တၢ်စူၤ တၢ်စူၤန့ၣ်စူၤမုၢ်နီၤလီၤ စူၤတီၢ်နွံန့ၣ်ဒီးနွံလီၤ. ဘၣ်ဆၣ်ဖဲတၢ်ဆၢကတီၢ်န့ၣ်အခါမ့ၢ် ဖဲယက့ၤအခါန့ၣ်ဒီး ယမိၢ်မ့ၢ်ဂ့ၤ ယပၢ်မ့ၢ်ဂ့ၤ ယမုၢ်ဂၤဖါတံၢ်မ့ၢ်ဂ့ၤ တဲဝဲနီၤ စံးတၢ်တသ့ဘၣ် မၤဘုၣ်တၢၢ်ဘုၣ်ခ့န့ၣ်မ့ၢ် လီၢ်ကီတသ့ဘၣ် မူခိၣ်စူၤဒ်န့ၣ် စီၤနံၤစီၤနံၤ ဒ်န့ၣ်အသိးန့ၣ်မ့ၢ် တၢ်ဆၢကတီၢ်န့ၣ် လၢယၤယပလၢၢ်ဘၣ်လၢယဂီၢ်တဂၤလၢတၢ်တနွံမဟါဖဲအပူၤကွံာ်နွံန့ၣ် လၢယတၢ်အိၣ်မူတဂၤန့ၣ်မ့ၢ် ဖဲယက့ၤလီၤအဆၢကတီၢ်န့ၣ် ဒီးယထံၣ်လၢကစၢ်ယွၤမၤတၢ်လၢဒိၣ်အါလၢယတၢ်အိၣ်မူက့ၤ ပှၤစံးဆၢယၤသ့ၣ်တဖၣ်န့ၣ်မ့ၢ် ဖဲတၢ်ဆၢကတီၢ်ဖဲန့ၣ်အခါန့ၣ် ယတဲဘၣ်လီၤယသးဒီးတၢ်အိၣ်ဖှိၣ်ဖိသ့ၣ်တဖၣ် မုၢ်ဂၤဖါတံၢ်သ့ၣ်တဖၣ်န့ၣ် ယတဲဃံဘါထုကဖၣ်စ့ၢ်ကီးတၢ် ဃံဘါထုကဖၣ်စ့ၢ်ကီး ဒ်သိးလၢဂီၤနံၤန့ၣ် ပကစံၣ်က့ၤတၢ်ကသ့, ဒီးပကမၤတၢ်ကသ့ ဒ်သိးလၢ မူခိၣ်န့ၣ် သုတစူၤလၢတဂ့ၤ, ဒ်သိးလၢကအိၣ်တီၢ်က့ၤပတဲဘၣ်ကစၢ်ယွၤစ့ၢ်ကီးန့ၣ်မ့ၢ်, ဒ်သိးလၢပကမၢပဃံဘါထုကဖၣ်စ့ၢ်ကီးဒ်န့ၣ်, ဒ်တၢ်ဆၢကတီၢ်ဖဲန့ၣ်အခါန့ၣ်မ့ၢ် ပဃံဘါထုကဖၣ်တၢ်ဝံၤန့ၣ် ဒီးလီၤဒီးဖဲမုၢ် မုၢ်လဲၣ်, ဖဲမုၢ်ဆ့ၣ်ထီၣ်န့ၣ်မ့ၢ်, မုၢ်ဆ့ၣ်ထီၣ်န့ၣ်မ့ၢ်, ဖဲပဃံတၢ်အခါန့ၣ် ပှၤအါဂၤန့ၣ်ဒီး မ့ၢ်ဒ်န့ၣ်ဒီး အသးကဒံဝဲဒံးဘီကအိၣ်, မ့ၢ်ဖဲဘၣ်မနုၤလၢယတဲဃီဃံဘါထုကဖၣ်စ့ၢ်ကီးလဲၣ်န့ၣ် တမ့ၢ်ပတဲလၢပသူပဖိဘၣ်နီၤ, မ့ၢ်ဒ်ဒီး ပပလၢၢ်ဘၣ်ဒ်န့ၣ်ဒီးပတဲဒ်န့ၣ်နီၤ. ဒ်န့ၣ်အသိးတၢ်ဆၢကတီၢ်ဖဲန့ၣ်အခါန့ၣ်ဒီး ပဃံဘါထုကဖၣ်န့ၣ် ယနီၣ်ဘၣ်လံာ်စီဆှံတဒ့, လံာ်စီဆှံဒ်သိးလၢအိၣ်တဒ့မ့ၢ်, ဖဲကစၢ်ယ့ၣ်ၡူးခရံာ်လဲၤမၤ အဟးတဖျါပှၤကီလဲၣ် တိၢ်မၤဒုးအီၤတခိၣ်န့ၣ်မ့ၢ်, ဒ်န့ၣ်အသိးတၢ်ဆၢကတီၢ်ဖဲန့ၣ်အခါန့ၣ်ဒီး အစၢ်တအိၣ်ဘၣ်ဃီ လံာ်စီဆှံပူၤန့ၣ်ပာ်ဖျါဝဲန့ၣ်မ့ၢ်, ဒ်န့ၣ်အသိးတၢ်ဆၢကတီၢ်ဖဲန့ၣ် ကစၢ်ယ့ၣ်ၡူးခရံာ်ဆိၣ်အဃိတဲဝဲဒ်န့ၣ်မ့ၢ်, လံာ်စီဆှံပူၤန့ၣ်ပာ်ဖျါန့ၣ်, ဒ်န့ၣ်အသိးန့ၣ် စ့တခိၣ်န့ၣ်ဒီး စီၤပ့းတရူးလဲၤကွၢ်ဝဲ အပာ်ဖျါန့ၣ်မ့ၢ်, အခ့အပှၤကွၢ်ဝဲ, ကွၢ်တဲဝဲစ့တခိၣ်န့ၣ် ဃ့စံးကၠီဖဲလ့, အန့ၣ် စီၤပ့းတရူးတဂၤန့ၣ် တဲဘၣ်ကစၢ်ယ့ၣ်ၡူးခရံာ်မ့ၢ် တဲဝဲလၢ စ့တခိၣ်န့ၣ်တၢ်ဃ့စံးကၠီဖဲလ့လၢ်လီၤတလီၤဆူၣ်ဆူၣ်, အန့ၣ်ဖဲတၢ်ဆၢကတီၢ်န့ၣ်မ့ၢ် ကစၢ်ယ့ၣ်ၡူးခရံာ်န့ၣ် တဲဘၣ်အီၤမ့ၢ်, တဲဘၣ်ဆၢကဒီးစီၤပ့းတရူးသ့ၣ်တဖၣ်န့ၣ်, နသ့ၣ်တဖၣ်န့ၣ် ခီညီလၢနမ့ၢ်နာ်အီၤသ့ၣ်တဖၣ်န့ၣ်, နမၤတၢ်ကသ့အါညါန့ၣ် ကစၢၢ်ဒီတလိၣ်ညါ နကဟီၣ်လီၤလၢပီၣ်လဲၣ်ပူၤနကသ့မ့ၢ် တဲဝဲအသိးန့ၣ်, ယနီၣ်ဘၣ်လံာ်စီဆှံတဒ့န့ၣ်လီၤ. ဖဲယနီၣ်ဘၣ်လံာ်စီဆှံတဒ့ဘျီန့ၣ် ယဆၢဒီးတၢ်ဘါထုကဖၣ်လၢမုၢ်ဂၤဖါတံၢ်အကျါ လၢဖံဖုအကျါ, အန့ၣ်ဘျီန့ၣ် ဃံဘါထုကဖၣ်စ့ၢ်ကီးဒၣ်ဝဲန့ၣ်, မုၢ်ဆ့ၣ်ထီၣ်န့ၣ်ဒီး မူခိၣ်န့ၣ်တစူၤလၢၤဘၣ် တုၤလၢမုၢ်ဃုနံၤန့ၣ်ကျါ အန့ၣ်စံးမၤစၢၤ မိၢ်ပၢ်အတၢ် မၤစၢၤပူၤဝဲဒၣ် စ့ကိးမုၢ်နံၤ စံးတၢ်စ့ကိးမုၢ်နံၤ, အန့ၣ်ဒ်န့ၣ်အသိးန့ၣ် ဖဲလၢပစံးထီၣ်တၢ်ဝံန့ၣ် တၢ်လီၤလးမၤတၢ်ဒိၣ်ဒိၣ်န့ၣ်, ပစံးကစံးတၢ်ဝံဖဲ ပတဲပှၤစံးတၢ်မး ဖိၣ်ယါန့ၣ် ဖိၣ်ယါ, အန့ၣ်စံးတၢ်, ဖဲတၢ်ဆၢကတီၢ်န့ၣ်ဒုး စံးတၢ်ဝံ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 န့ၣ်, မူခိၣ်န့ၣ်ဒုး ကၠူလီၤပဂီၢ်ညီ ဒ်သိးပတဲလၢ သးခုဖးဒိၣ်ညီတၢ် ကၠူစ့လံယၤန့ၣ်န့ၣ်, ကကွၢ်ဃီန့ၣ် တၢ်လီၤလးမၤတၢ်ဒိၣ်မးလီၤ. မ့ၢ်ပှၤအါဂၤန့ၣ် ပှၤကတနာ်ဘၣ်, မ့ၢ်လၢပလၢၢ်ဘၣ်လၢယဂီၢ်တဝဲတဂၤဒ်န့ၣ်ဒီး ခီညီလၢ ယအုၣ်ယသးလၢတၢ်တနွံညါတီၢ်ပူၤ လၢတၢ်မ့ၢ်တၢ်တီ လၢယပလၢၢ်ဘၣ် စီၤပှၤကတၢၢ်န့ၣ်လီၤ. မ့ၢ်တၢ်တနွံညါတီၢ်ပူၤန့ၣ် ပမ့ၢ်ကွၢ်န့ၣ် လၢကၠီဆှံန့ၣ်ဒုး တဲအီၤပှၤအါတီၤစ့ၢ်ကီးန့ၣ်လီၤ. အါစုဘျီန့ၣ် ပှၤတဲဝဲလၢတၢ်သ့ၣ်တဖၣ်န့ၣ် ပှၤကတဲဝဲအါဒုးအဂၤမး, အကဘၣ်န့ၣ်ထဲအတီၤလီၤ. ဒီးဘၣ်န့ၣ်ထဲအတီၤ ဘၣ်န့ၣ်ညါထဲအတီၤလၢ ကက့ၤစံန့ၣ် မ့ၢ်မ့ၢ်လၢကစၢ်ယွၤဘျုးလီၤတခါန့ၣ်, တၢ်ဘၣ်န့ၣ်ထဲအတီၤ ဒီးစံးဝံၤဝံၤတဝံၤတၢ်ကၠူတခါန့ၣ် မ့ၢ်လၢယတကွၢ်တဂၤန့ၣ် ခီညီတၢ်လီၤလးလၢယတၢ်အိၣ်မူဂဲၤပူၤ, ဒီးကစၢ်ယွၤန့ၣ်စံးဆၢ ယတၢ်ဘါထုကဖၣ် ဖဲယက့ၤလီၤလၢ မဟါတနွံန့ၣ် လၢစံးစ့ၢ်ကီးန့ၣ်လီၤ. မ်န့ၣ် လၢတၢ်တဟါညါတီၢ်ပူၤ လၢယတၢ်အုၣ်သးအဂီၢ်တခါအံၤ, မ်ပှၤကွၢ်တၢ်ဖိကိးဒံကိးဂၤဒဲး ဒ်သိးလၢကကဲထီၣ်သးတၢ်ဂံၢ်တၢ်ဘါ ဒ်သိးလၢအတၢ်နာ်ကဒိၣ်ထီၣ်မ့ၢ်ဂ့ၤ, ဒီးကနာ်ဝဲစီၤပၤကတၢၢ်တၢ်လိၣ်ဘၣ်တၢ်လၢကစၢ်ယွၤတခါတခါန့ၣ် မ်ဒ်သိးလၢကဃံတၢ်လၢကစၢ်ယွၤစ့ၢ်ကီးန့ၣ်လီၤ. မ်အန့ၣ် တၢ်ဘျုးဒိၣ်မးလီၤ. မ်ကစၢ်ယွၤကဆိၣ်ဂ့ၤနၤကိးဒံကိးဂၤဒဲးန့ၣ်တက့ၢ်. ပနၢ်ဟူဘၣ်လံနီၤ, ပဒီပုၢ်ဝဲၢ် ဆါဖီဆှံ အုၣ်သးဘၣ်ဃးဒီးအတၢ်အိၣ်မူပူၤ အတၢ်လဲၤခီဖျိ ဖဲတၢ်ဆၢကတီၢ်နီၤ နွံပူၤကွံာ်နီၤ, ပထံၣ်ဘၣ်နီၤ တၢ်သ့ၣ်တဖၣ်နီၤ လၢကစၢ်ယွၤမၤတၢ်လၢပတၢ်အိၣ်မူပူၤ, ပမ့ၢ်ကွၢ်က့ၤန့ၣ် ပတၢ်အိၣ်မူပူၤန့ၣ် တဂၤဒီးတဂၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသနာ်က့ လၢတၢ်န့ၣ်အဖီခိၣ်နီၤ, ပထံၣ်ဘၣ်ကစၢ်ယွၤဝဲဒၣ်န့ၣ် အံးထွဲကွၢ်ထွဲပတၢ်အိၣ်မူပူၤန့ၣ်လီၤ. တတုၤဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. ပစံးဘျုးဘၣ်ကစၢ်ယွၤ ဒီးပစံးဘျုးဘၣ် ပဒီပုၢ်ဝဲၢ်နီၤ ဆါဖီဆှံလၢအုၣ်သး ဒီးကဲထီၣ်ပသးတၢ်ဂံၢ်တၢ်ဘါ ဒီးကဲထီၣ်က့ၤ ပတၢ်မၤလိပူၤသ့ၣ်တဖၣ်နီၤ တဂၤတဂၤလၢကဒိးန့ၢ်ဘၣ်ဝဲန့ၣ်လီၤ. ဒီးခဲကနံၣ်အံၤနီၤ ပကဟဲ ကနၣ်နီၤ ထါသးဝံၣ်လၢ ဟဲခီဖျိသး ပဒီပုၢ်ဝဲၢ် လၢဝဲဆှံန့ၣ်လီၤ. တၢ်ဘျုးလီၤနီၤ, ယွၤမၤတၢ်အဒိၣ်လၢပဂီၢ်ဒီးပသးခုလၢအဃိန့ၣ်လီၤ. အဃိန့ၣ်နီၤ ပတၢ်အိၣ်မူပူၤ ပဘၣ်စံးဘျုးကစၢ်ယွၤထီဘိလီၤနီၤ. ဘၣ်မနုၤအဃိလဲၣ် ကစၢ်ယွၤန့ၣ်မ့ၢ်ပှၤလၢ အံးထွဲကွၢ်ထွဲဘၣ်ဒီးမၤစၢၤပှၤထီဘိလၢပတၢ်အိၣ်မူပူၤနီၤ. အဃိန့ၣ် ပကစံးဘျုးကစံးထီၣ်ပတြၢၤကစၢ်ယွၤလၢထါသးဝံၣ်တဖျၢၣ်နီၤ, လၢအခိၣ်တီမံၤမ့ၢ်ဝဲဒၣ်လၢနီၤ စံးဘျုးယွၤနီၤ လၢဆၢခီဖျိပှၤနီၤ, ပကဟဲကနၣ်သကိးနီၤ. နၢ်ဟူဘၣ်သးသးဝံၣ်လၢပဒီပုၢ်ဝဲၢ် လၢဘၣ်ဆွံမုာ်ဒိၣ်မး, ပမ့ၢ်ကနၣ်ဒီးခီပညီန့ၣ် ကဲထီၣ်ပသးတၢ်ဂံၢ်တၢ်ဘါ ဒီးမုၢ်တနံၤညါအံၤ ပစံးဘျုးဘၣ်ကစၢ်ယွၤလၢအိၣ်ဒီးပှၤ လဲၤဒီးပှၤလၢတၢ်ရဲၣ်တၢ်ကျဲၤသ့ၣ်တဖၣ် စးထီၣ်ခီၣ်ထံး တုၤလၢကတၢၢ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. လၢခံ ပကပာ်တ့ၢ်က့ၤလံာ်စီဆှံတဆၢ တချုးလၢပပာ်တ့ၢ်တၢ်သ့ၣ်တဖၣ်အံၤဘၣ်နီၤ ဖဲထါစံးထီၣ်ပတြၢၤ အယုၢ် 34 အဆၢဖိ 19 တၢ်မံၤဘၣ်ပှၤတီအလိၤ ဘၣ်ဆၣ်ယွၤကမၤပူၤမၤဖျဲးအီၤလၢတၢ်ကီတၢ်ခဲခဲလၢာ်န့ၣ်လီၤ. ပစံးဘျုးကစၢ်ယွၤ မ်ကစၢ်ယွၤကဆိၣ်ဂ့ၤ ဒီးပှၤဒိကနၣ်ဒီးပှၤသ့ၣ်တဖၣ်ကိးနီၢ်ဂၤဒဲး တၢ်ဘျုး.